Hello သုမုၢ်သကိးမ့ၢ်နီၤ, ကဲဝဲဒၣ်မ့ၢ်ပှၤတနီၤနီၤန့ၣ် အဝဲကဒိဝဲဒၣ်ပှၤကညီကျိာ်မ့ၢ်ဧါ, ကီၢ်သူလ့ၤ Unicode န့ၣ် အဝဲအဒိလၢပခံဘီန့ၣ် ပယွ့ဃာ်ဖဲလံမ့ၢ်နီၤ, ကီၢ်သူလ့ၤ Unicode အဒိပမ့ၢ်ဒိလိၤလိၤလိၤယၤဒ်န့ၣ်လံမ့ၢ်ဧါ, တၢ်အီၣ် တၢ်အီၣ် okay, ပဒိန့ၣ်လံ ဘၣ်ဆၣ်နာ်က့န့ၣ် ပမ့ၢ်ကွၢ်လၢဖဲ လီၤဆီဒၣ်ယတဲလၢ Microsoft Word သ့ၣ် Microsoft အတၢ်ဖိတၢ်လံၤသ့ၣ်မ့ၢ်နီၤ, ပမ့ၢ်ကွၢ်လၢဖီခိၣ်န့ၣ် ကဖျါလၢ Myanmar text မ့ၢ်ဧါ, အတဖျါလၢကီၢ်သူလ့ၤဘၣ်. အဒိန့ၣ် ခဲအံၤန့ၣ် ပကဒိစၢ်ကွၢ်ကီၢ်သူလ့ၤနီၤ, ကီၢ်သူလ့ၤ, ကီၢ်သူလ့ၤဘၣ်ဆၣ်နာ်က့န့ၣ် အနီၢ်ကီၢ်တကီၢ်သူလ့ၤဘၣ်, ဖဲအံၤလံာ်ခဲအံၤ ပကစဲးဒိကဒါက့ၤနီၤ ဒိအံၤ, အဝဲ automatic န့ၣ် က့ၤကဒါက့ၤလၢ Myanmar လီၤမ့ၢ်နီၤ, ခီဖျိလၢ ပတ install လီၤဘၣ် font အဃိသတးမ့ၢ်နီၤ, ဘၣ်ဆၣ်နာ်က့န့ၣ် တၢ်အဂၤတမံၤန့ၣ် ကဲ ပမ့ၢ်ဒိဝဲဒၣ်လၢတၢ်လီၢ်အဂုၤအဂၤန့ၣ် နံၣ်ခဲလၢာ်လီၤ. အဖျါထီၣ်လၢ Myanmar font ဘၣ်ဆၣ်နာ်က့ဒိန့ၣ်လီၤ. ဘၣ်ဆၣ်နာ်က့န့ၣ် အိၣ် ပတလီၤကီကဘၣ်, ပမ့ၢ်ဒိဖဲအံၤကီၢ်သူလ့ၤန့ၣ် ဖဲအံၤန့ၣ် ပအဲၣ်ဒိးစံးလဲၤလၢကီၢ်သူလ့ၤန့ၣ် ပကဘၣ်မၤဒ်လဲၣ်န့ၣ် ပလဲၤဒၣ်လၢ Google မ့ၢ်နီၤ, Google ဝံၤဒီးပဒိလီၤဝဲဒၣ် ကီၢ်သူလ့ၤ Unicode မ့ၢ်နီၤ, ကီၢ်သူလ့ၤ Unicode ဝံၤဒီးပလဲၤန့ၢ်ဝဲဒၣ်လၢ website မ့ၢ်နီၤ, website မ့ၢ်ဝံၤဘျီန့ၣ် ပကလဲၤကွၢ်ဒၣ်ဖဲအံၤ ဝံၤဘျီန့ၣ် ပကလဲၤကွၢ်လၢ font ခဲမ့ၢ်နီၤ, font မ့ၢ်ဝံၤဘျီန့ၣ် ပှၤတနီၤနီၤအ download ဝဲဒၣ်အ software ဝံၤဘျီဒီး တနီၤ download ဝဲ font ဘၣ်န့ၣ်ဧါ, font အိၣ်ဝဲခံမံၤမ့ၢ်နီၤ, အိၣ်ဝဲဒၣ် bold တခါဒီး regular တခါ, ပက download ခံခါလၢာ်မ့ၢ်နီၤ, download ခံခါလၢာ် မ့ၢ်ဝံၤဘျီန့ၣ် ပကက့ၤကွၢ်ကဒါက့ၤလၢပ file မ့ၢ်နီၤ, okay အခဲအံၤန့ၣ်အိၣ်ဖဲအံၤလံမ့ၢ်နီၤ, အဃိသတးန့ၣ် ပဆီၣ်လီၤဝဲဒၣ် အဝဲန့ၣ် install ညီလီၤမ့ၢ်နီၤ, ရချံလၢခိၣ် ပဒ်န့ၣ် install လီၤဖဲအံၤန့ၣ်လီၤမ့ၢ်နီၤ, install ကဲအံၤန့ၣ်န့ၣ်လီၤ. ဝဲန့ၣ် လံာ်တခါဃီဒီးမ့ၢ်နီၤ, ပမ့ၢ်တ install ယါန့ၣ်က့န့ၣ် ပအိးထီၣ်မ့ၢ်နီၤ, ပအိးထီၣ်မ့ၢ်ဝံၤဘျီန့ၣ် ပဆီၣ်လီၤဒီး install ဂ့ၤမ့ၢ်နီၤ, install ဒ်သိးသိးလီၤမ့ၢ်နီၤ, okay ပ install ဝံၤလံ, ပ install ဝံၤဘျီန့ၣ် okay ပ install ဝံၤဘျီန့ၣ် ပကဟဲက့ၤကွၢ်မ့ၢ်နီၤ, အဒိန့ၣ်ဖဲပကကွဲးဒၣ် တၢ်အီၣ်တၢ်အီနီၤ, တၢ်အီၣ်တၢ်အီန့ၣ် ပကွဲးလီၤဝဲဒၣ် တၢ်အီၣ်တၢ်အီ, ဘၣ်ဆၣ်န့ၣ် ပမ့ၢ်ကွၢ်လၢဖီခိၣ်န့ၣ် ဖျါလၢ Myanmar text လီၤမ့ၢ်နီၤ, လၢ keyboard န့ၣ် ပမၤဒ်လဲၣ်, လၢ keyboard န့ၣ် ပရ့ဃာ်လၢကီၢ်သူလ့ၤ text အဃိသတးန့ၣ် ပကွဲးတၢ်အီၣ်တၢ်အီန့ၣ်မ့ၢ်နီၤ, အဖျါ Myanmar text ဘၣ်ဆၣ် တၢ်တခါအံၤန့ၣ် ပကလဲၤ select ကဒါက့ၤအီၤလၢ အဝဲကီၢ်သူလ့ၤမ့ၢ်နီၤ, န့ၣ် ကီၢ်သူလ့ၤန့ၣ် အဖျါလီၤလံမ့ၢ်နီၤ, လၢဖီခိၣ်န့ၣ် ကီၢ်သူလ့ၤ ဝဲန့ၣ်ပ enter လီၤ. Okay အခဲန့ၣ် အဖျါလၢတၢ်အီၣ်တၢ်အီလံန့ၣ် ဝံၤလီၤဒီး ပကစဲးကွဲးကဒီး တၢ်အိၣ်တၢ်ဆိးနီၤ, တၢ်အိၣ်တၢ်ဆိး, ကွၢ်လၢအဖီခိၣ်န့ၣ် အဝဲမ့ၢ်ဒၣ်ကီၢ်သူလ့ၤ 1.2 မ့ၢ်နီၤ, 1.2 အကဲ bold မ့ၢ်နီၤ. Okay ပကွဲးန့ၣ်ဒ်လဲၣ်ဒ်လဲၣ်န့ၣ် အဝဲကဖျါဒၣ်ကီၢ်သူလ့ၤလီၤမ့ၢ်နီၤ. Okay အဃိသတးန့ၣ် ခီဖျိလၢ ပ install လီၤဝဲ software လံ, ပ install လီၤဃုာ်ဒီး အဝဲ font body အဝဲ okay လီၤမ့ၢ်နီၤ. တၢ်ဘျုး.